ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါ လါ December ထီၣ်ဝဲ 4 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤကတဲပၠးတၢ်ကစီၣ်ခိၣ်တီဝဲဒၣ်သၢထံၣ်ဒီး တၢထံၣ်န့ၣ် သုးက့ 5 မၤထီၣ်သုးကလၢၤ လီၤကွံာ်ဝဲဝံၤအလီၢ်ခံနီၤ တၢ်လူၤခးရှဲလဲမၤပျီန့ၣ် ဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤပယီၤသုးန့ၣ် 36 ဂၤနီၤ တၢ်ကစီၣ်ပာ်ဖျါထီၣ်ဝဲနီၤ. ခံခါတခါန့ၣ်ဝဲကီးတရံးအ့ရှါကျဲမုၢ် တၢ်ဒုးဆဲးကဲထီၣ်ဆူၣ်ဆူၣ်ကလဲာ်ဒီး BGF ဒီးပယီၤသုးပာ်ဖှိၣ် တၢ်ဟူးတၢ်ဂဲၤ အိၣ်ဝဲအါထီၣ်နီၤ တၢ်ကစီၣ်ပာ်ဖျါနီၤ. တၢ်ခါတခါန့ၣ် DKBA အခိၣ်နၢ်တနီၤဒီး တၢ်ဟ့ၣ်လီၤလိၣ်အသးခိၣ်နၢ်လီၢ်လၤထီထီၣ်နီၤ တၢ်ကစီၣ်ပာ်ဖျါဝဲဒၣ်. တၢ်ဆိလၢသုးက့ 5 နီၤ ပဝဲဒၣ် သုးက့ 5 ပၢပြးလီၢ်ကဝီၤမ့ၢ်ဝဲဒၣ်လၢမၤထီၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ်မ့ၢ်နီၤ တၢ်ထီၣ်ရှဲလဲမၤပျီန့ၣ် ပှၤလဲၤထီၣ်လူၤခးရှဲလဲကွံာ်အီၤဆၢကတီၢ်ခါန့ၣ် ဒီးဖဲအပူၤတ့ၢ်ကွံာ်န့ၣ် ပှၤရှဲလဲမၤပျီန့ၣ် တဘျုးတီၤဘျုးဝီလံနီၤ န့ၣ်ဒီးတၢ်စုကဝဲၤကျိၤပသးအါ တၢ်မၤတဝီညါအံၤန့ၣ် ပှၤလဲၤလူၤကဝီၤထံခးန့ၣ် တၢ်ဖီၣ်သမူန့ၢ်ဒီးဝဲဒၣ် 36 ဂၤနီၤ ဒီးပယီၤဒူၣ်န့ၣ် က့ၤလီၤတတုၤလၢကစၢ်သးဖျါနီတဘျီလၢၤဘၣ်နီၤ လၢထံသံကနၣ်က့ၤလီၤတတုၤလၢၤဘၣ်. ဘၣ်မနုၤလဲၣ် ပှၤလူၤခးန့ၣ် အဝဲ ပှၤကဝီၤတံၢ်အဘျီန့ၣ် အိၣ်ခိၣ်သူဝဲလၢပှၢ်ပူၤယါနီၤနီၤ ဒီးပှၤဖီၣ်ချုးအဘျီဘျီခးသံအီၤတနီၤနီၤနီၤ အဝဲန့ၣ် ဒ်သိးလၢခီပူၤန့ၣ်နီၤ ခီပူၤန့ၣ် က့ၤတုၤလၢ ဗျူဟာကုန်း အသုးကလၢၤန့ၣ် အဂၤ 10 လီၤမး တၢ်ကစီၣ်ပာ်ဖျါနီၤ အဂၤသ့ၣ်တဖၣ်န့ၣ် သံလၢကျဲတီၤဘၣ်ဒိနီၤ ဖီၣ်သမူန့ၢ်နီၤလၢာ်ယမး အဝဲနာ်က့မၤထီၣ်သုးစခါန့ၣ် ကန့ၣ်က့နီၤ ဒီးပှၤထီၣ်ရှဲလဲမၤပျီကွံာ်အီၤဝံၤအလီၢ်ခံန့ၣ် ဖဲလါနိၣ်ဝ့ဘၢၣ်သီ 22 န့ၣ်မးနီၤ 22 သီ တၢ်ရှဲလဲမၤပျီဆိဝဲလၢကူစ့သုးကလၢၤနီၤ ကူစ့သုးကလၢၤမၤစဲ ကူစ့သုးကလၢၤအသုးသ့ၣ်တဖၣ်န့ၣ် ဟဲက့ၤလီၤအိၣ် ဖှိၣ်သကွံာ်ဝဲတဲမၤထီၣ်သုးကလၢၤ တဘျီ တအါသီပှၤနုာ်လီၤဆဲးမၤဒီးဖဲ မၤထီၣ်သုးကလၢၤဘျီဒီး မၤထီၣ်ကျဲသ့ၣ်တဖၣ်ဃ့ထီၣ်ဝဲလီၤဒီး ပှၤလူၤခးလူၤကဝီၤတံၢ်အီၤလူၤရှဲလဲမၤပျီဒီးန့ၣ် က့ၤဝဲတတုၤလၢအဝဲဒၣ်ဟု ကစၢၢ်သၢဖျၢၣ်မးနီၤ တီၤသလီစခါမးလၢထံသံစခါန့ၣ်ဘၣ်တဒၣ် ဒီးဒုၣ်ဒါသုးမီၤစိရိၤအိၣ်ဝဲမၤထီၣ်သုးကလၢၤန့ၣ် သုးန့ၣ် သုးရ့ၣ်သၢရ့ၣ်မးနီၤ တဲဝဲဒၣ်ခီၣ်ချ့သုးရ့ၣ် 5 လွံၢ်ဝးနွံဒီး ခီၣ်ချ့သုးရ့ၣ်လွံၢ်ဝးဃိးဒီး ခီၣ်ချ့သုးရ့ၣ်လွံၢ်ဝးလွံၢ်နီၤ အသုးရ့ၣ်သၢရ့ၣ်ညါန့ၣ် ဆီလီၤသးအိၣ်တကိးဖဲန့ၣ် တၢ်သုးရ့ၣ်သၢရ့ၣ် မ့ၢ်ပာ်တကယၤ 300 ဘၣ်ဆၣ်နာ်က့အတၢ်န့ၣ် ကအိၣ်လၢဖဲကယၤလၢအသုးနီၤနီၤ ကယၤအိၣ်ထံထံန့ၣ် အိၣ်လၢ 50 60 ယါန့ၣ်လၢ ဒီးဖီၣ်သမူန့ၢ်အီၤတနီၤ ဒီးပှၤခးသံအီၤတနီၤ ဒီးပှၤသံဒ်ဝဲဒၣ်မၤထီၣ်သုးကလၢၤတနီၤလီၤန့ၣ် အတၢ်သံကလၢာ်လီၤမးနီၤ ဒီးလီၤမၤထီၣ်သုးကလၢၤနာ်က့ ပှၤလဲၤနုာ်လီၤရှဲလဲမၤပျီဒီးလၢခံတဝီန့ၣ် ပှၤထံၣ်သ့န့ၢ်အါထီၣ်ဝဲဒၣ်ကျိဖးဒိၣ်တခိၣ်ဒီး 81 မမနီၤ ကျိဖးဒိၣ်ဒီး ပာ်မနုၤနာ်က့ ဘၣ်ဒီးတနီၤနီၤ ကျိဖးဒိၣ်ပှၤတလိၤကီဘၣ်နီၤ အချံဒီးပှၤခးဒီးသ့ ပှၤဘၣ်ခးကၠိတၢ်လၢယံၤနီၤ မ့ၢ်လၢကျိဖိဒီးကျိဖိအချံလၢလၢပှဲၤပှဲၤန့ၣ် နမၤတၢ်သ့လံနီၤ ဘျီ ယကစးတဲဒီးလၢ အ့ရှါကျဲတၢ်ဒုးကစီၣ်ဒီးန့ၣ်နီၤ အဝဲဒၣ်အ့ရှါကျဲတလိၣ်တၢ်ဒုးန့ၣ် ဆူကိးမုၢ်နံၤလီၤမၤတဘၣ်နီၤ ထီၣ်ရှဲလဲမၤပျီတန့ၢ်ကဘၣ်နီၤ တဲဝဲဒၣ် ကီးတရံးအ့ရှါကျဲဖးဒိၣ်နီၤ တၢ်ဒုးဆဲးကဒီးဆူၣ်ဆူၣ်ကလဲာ်နီၤ ဒုၣ်ဒါသုးမီၤစိရိၤ BGF သ့ၣ်တဖၣ်ခဲန့ၣ် ပာ်ဖှိၣ်မၤသကိးဝဲဒၣ်အသုးတၢ်ဟူးတၢ်ဂဲၤအိၣ်အါထီၣ်နီၤ ပဝဲဒၣ်ကညီကီၢ်စဲၣ်ကီးတရံးကျဲမုၢ် အ့ရှါကျဲမုၢ်ဖးဒိၣ်ဒီတကျိၤန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢဒီးသုးဒုၣ်ဒါသုးမီၤစိရိၤအသုးသ့ၣ်တဖၣ်အဘၢၣ်စၢၤန့ၣ် ဖဲမဟါတနံၤနီၤ တၢ်ဒုးဆဲးကဒီးဝဲဆူၣ်ဆူၣ်ကလဲာ် ဖဲမုၢ်ဆါခီ အနၣ်ရံၣ် 11 ခီဆၢကတီၢ်နီၤ ခံခီခံပၤတၢ်တိသရီလၢသး တၢ်ဒုးကဲထီၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်ဆူၣ်အဃိန့ၣ် ဒုၣ်ဒါသုးမီၤစိရိၤအိၣ်ဝဲလၢ 97 အသုးကလၢၤန့ၣ် ခးကၠိဃီၤကျိဖးဒိၣ်လၢအ့ရှါကျဲမုၢ်တကပၤအိၣ်ဝဲအါဂီၢ်နီၤ. တကးဒံးဘၣ်နီၤ လၢကီးတရံးတကပၤနာ်က့န့ၣ် ဖဲမံကၠီအ့နီၤ ယၤကိတကပၤနာ်က့န့ၣ် တၢ်ဒုးဆဲးကဲထီၣ်ဝဲက့နီၤ. ခီဖျိလီၢ်ကဝီၤဖဲန့ၣ် တၢ်ဒုးန့ၣ်ကဲထီၣ်တတီၤ တၢ်ဒုးကဲထီၣ်န့ၣ်အတီၤအါနီၤ တဘျုးတီၤလီၤနီၤ ဝးတရံးန့ၣ် ဒီးဒုၣ်ဒါသုးမီၤစိရိၤဒီး BGF သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲန့ၣ် ဟူးဂဲၤဒၣ်ဖဲကၠဲတိၤတဒၣ် ဒီးကၠိနိတကပၤနာ်က့န့ၣ်နီၤ BGF ဒီးဒုၣ်ဒါသုးမီၤစိရိၤအသုးပာ်ဖှိၣ်တကပၤ ပှၤဂၤ 56 ဂၤဟဲထီၣ်ဝဲဒၣ်န့ၣ်လီၤနီၤ. တကးဒံးဘၣ်လၢ 5 4 6 ဒုၣ်ဒါသုးမီၤစိရိၤအသုးကလၢၤအိၣ်ဝဲဒၣ်ဒီး လီၢ်ကရၢၢ်နီၤ တၢ်လီၢ်တတီၤန့ၣ် နီၢ်ဆၣ်ကိ အိၣ်ဃုာ်ဝဲဒၣ်ဒီး DKBA လၢဖုဘိၣ်ဘံၣ်အပှၤသ့ၣ်တဖၣ်န့ၣ် အိၣ်ဆီလီၤဖဲနီၢ်ဆၣ်ကိဒီးနီၤ ညီညာသံလေးအဘၢၣ်စၢၤတဒၣ် ဒီး BGF နာ်က့န့ၣ် ဆီလီၤဘၣ်က့ၤတၢ်လီၢ်တတီၤန့ၣ်လီၤနီၤ. လၢဝဲဒၣ်လ့ဒၣ် အောင်ချမ်းသာ သီခါဖၠၣ်တကပၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဖဲန့ၣ် ဆ့ၣ်နီၤဝဲဒၣ် အနီၣ်ဂံၢ်နီၣ်ဒွးပှၤဂၤ 40 နီၤ လၢခုနတၢၣ် အဝဲဒၣ်ကျဲဟဲနုာ်လီၤမီၢ်ဝါနီၤ. ဒုၣ်ဒါသုးမီၤစိရိၤအဂံၢ်အဘါနာ်က့ အိၣ်ပှၤဂၤ 30 ဆ့ၣ်နီၤအိၣ်ဝဲဒၣ်ဖဲန့ၣ်လီၤနီၤ. ခီဖျိဒုၣ်ဒါသုးမီၤစိရိၤန့ၣ် ဟဲဆ့ၣ်နီၤဝဲလီၢ်ကဝီၤဖဲန့ၣ် အိၣ်ဝဲပှၤတရံးယဲမး ထီၣ်လီၤဒီးသီခါဖၠၣ်ဒီးအိၣ်က့ၤ လၢကျဲဟဲနုာ်လီၤ လၢသီခါဖၠၣ်ဂ့ၤ လၢသဝီလၢပကိးထီၣ်မံၤကိသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ခီဖျိတၢ်ဒုးကဲထီၣ်ဝဲဆူအဃိဒီး ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် သူဝဲဒၣ်ဒီး drone နီၤ. ဟဲခးလီၤတၢ် drone အိၣ်ဝဲအါဂီၢ်လၢအဝဲ ပဝဲဒၣ်တၢ်ပၢဆှၢကရူၢ်ကရၢ ဟီၣ်ကဝီၤပူၤနီၤ. ဒီးပဝဲဒၣ်တၢ်ပၢဆှၢကရူၢ်ကရၢပၤန့ၣ် လူၤဖီၣ်လီၤတဲာ်က့ၤအဝဲဒၣ် drone သ့ၣ်တဖၣ်ဒီး jammer နီၤ. ဒီးပှၤလီၤတဲာ် drone စဲးန့ၣ် ဖီၣ်ဝဲတၢ်စဲး အ drone န့ၣ်လီၤတဲာ်အိၣ်ဝဲဒၣ်က့ၤလီၤနီၤ. သုးက့ဃုလီၢ်ကဝီၤတၢ်ဒုးကစီၣ် တၢ်ဒုးလၢအ့ရှါကျဲမုၢ်ခိၣ်နီၤ, တၢ်ဒုးကဲထီၣ်ဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးလၢကတၢၢ်တခါအံၤ ကတဲဘၣ်ဘၣ်ဃးလၢ DKBA အခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ် အတၢ်ဟ့ၣ်လီၤလိာ်သးလီၢ်လၤမၤထီဒီးမး ခီဖျိ မ့ၢ်ကဲဝဲဒၣ်သုးခိၣ်ကျၢၢ်ဒီး မၤထီလၢသုးခိၣ်ကျၢၢ်ဖီခိၣ်ဒံးနီၤ. DKBA လၢ democracy အကျိုးပြုမးနီၤ, တၢ်လဲၤထီၣ်ထီကရူၢ်လၢအဝဲဒၣ် ကညီ DKBA အဝဲဒၣ်သုးသ့ၣ်တဖၣ်န့ၣ်နီၤ, အခိၣ်နၢ်ဒိၣ်ထီတနီၤန့ၣ် ခဲအံၤန့ၣ် ဟ့ၣ်လီၤဝဲဒၣ်မူဒါမၤထီထီၣ်ဝဲဒၣ်န့ၣ် ဖဲလါ December ဖဲမဟါတနံၤ 3 သီနီၤ, မုၢ်ဟါလီၤန့ၣ် ထုးထီၣ်လီၤဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ပှၤလၢအဟ့ၣ်လီၤတၢ်ကစီၣ်န့ၣ် မ့ၢ်ဝဲဒၣ်လၢ DKBA ကျိၣ်ထူဘီ ဗဟိုစစ်ဆေးကွပ်ကဲရေးမှူးနီၤ, တၢ်လီၢ်ခၢၣ်သးဝဲဒၣ် အဝဲဒၣ်ဒုးယၤရဲၣ်ကျဲၤပၢဆှၢနီၤ, သုးခိၣ်ဝဲဒၣ်ဖုရွှေဝါမးနီၤ, ဖုရွှေဝါန့ၣ်နီၤ, ကဲထီၣ်ဝဲဒၣ်ဒုဦးစီးချုပ် ခီဖျိသုးခိၣ်ကျၢၢ်ခံဂၤတဂၤနီၤ, မ့ၢ်ဒုတိယဦးစီးချုပ် အဝဲဒၣ်ပှၤဟံးမူဒါန့ၣ်နီၤ, မ့ၢ်ဝဲဒၣ် ခီဖျိလၢဟ့ၣ်လီၤတဖံးတၢ်အိၣ်ဖှိၣ် ဖဲမဟါတနံၤမးနီၤ, လါ December 3 သီ 2024 န့ၣ် အတၢ်ဆၢတဲာ်လီၤဝဲန့ၣ် ပာ်ထီၣ်ဝဲဒၣ်လၢ သုးခိၣ်ဖုရွှေဝါန့ၣ်လၢ သုးခိၣ်ကျၢၢ်နီၤ, ဒီးခံဂၤတဂၤန့ၣ်နီၤ, မ့ၢ်ဒၣ်လၢ ဗဟိုအခြေပြုစစ်ဗျူဟာမှူးနီၤ, လၢလီၢ်ခၢၣ်သးဒုးယၤရဲၣ်ကျဲၤမူဒါခိၣ်န့ၣ် စောဆန်းအောင် န့ၣ်နီၤ, ဟ့ၣ်ထီၣ်အဒိၣ်အလီၢ်လၢ်လၢ ဗိုလ်မှူးချုပ်နီၤ, သုးခိၣ်ကျၢၢ်ပတီၢ်ဒီးက့ၤနီၤ, အခီပညီလၢအပူၤတဂ့ၤ ဗျူဟာမှူးနီၤ, ဒုးယၤရဲၣ်ကျဲၤအဝဲဒၣ်ခိၣ်ဘၣ်ဆၣ်သနာ်က့န့ၣ် ပှၤဟ့ၣ်လီၤဒၣ်လၢသုးခိၣ်ကျၢၢ်နီၤ, တီခိၣ်ရိၣ်မဲနီၤ, သုးခိၣ်ကျၢၢ် သုးခိၣ်ကျၢၢ်ခံဂၤတဂၤအံၤနီၤ, ဒီးတကးဒံးဘၣ်နီၤ, ပှၤလၢအဟ့ၣ်လီၤဝဲ အါထီၣ်ဝဲဒၣ်မူဒါဝဲတဂၤန့ၣ် အမံၤဝဲဒၣ်လၢ သုးခိၣ်ဒိၣ် စီၤတၢ်ခုနီၤ, စီၤတၢ်ခု စီၤတၢ်ခုနီၤ, အဝဲန့ၣ်ကဲဝဲလၢခီၣ်သးပှၤ ဗဟိုအကြံပေးနာယကနီၤ, ခီပညီလၢခီၣ်သး တၢ်ဟ့ၣ်ကူၣ်ဟ့ၣ်ဖး အခိၣ်ဒိၣ်ကတၢၢ်တဂၤနီၤ, တၢ်ဟ့ၣ်လီၤဝဲအမူဒါန့ၣ် ပှၤသၢဂၤန့ၣ် အဝဲဒၣ်ဟ့ၣ်လီၤဝဲတၢ်အိၣ်ဖှိၣ်ဖဲမဟါတနံၤနီၤ 3 သီ လါ December 2024 နံၣ်န့ၣ် အဝဲအိၣ်ဖှိၣ်အိၣ်တ့ၢ်ဝဲဒၣ်န့ၣ် ပှၤသၢဂၤန့ၣ် ဟ့ၣ်ထီၣ်ဒိၣ်ထီၣ်အလီၢ်လၤန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးပလီၢ်လၤန့ၣ် ဟ့ၣ်ဒိၣ်ထီၣ်ဟ့ၣ်ထီထီၣ်ဘၣ်ဆၣ်သနာ်က့န့ၣ် အိၣ်လီၤဖဲလီၤလိာ်သးဒီး ပကစၢ်ပၢလီၤပသးန့ၣ် ပမ့ၢ်တဒုးဖျိဝဲဒၣ်ဒုးမီၤစိရိၤဘၣ်န့ၣ် အခီပညီပတၢ်ခွဲးတၢ်ယာ်တၢ်သဘျ့လၢပှၤအိၣ်နီတမံၤဘၣ်နီၤ. ပှၤဝဲသ့ၣ်န့ၣ် ပှၤလီၢ်လၤ ပှၤဟ့ၣ်လီၤသးန့ၣ် ပှၤဒုးဖျိဝဲမီၤစိရိၤလီၤမးနီၤ. ဒ်သိးလၢ ရခၢၣ်ကီၢ်စဲၣ်တပၤန့ၣ်ခါန့ၣ် တၢ်ကစီၣ်မနီၤဘျဲၣ်န့ၣ် သ့ဝဲအါဝ့ၢ်န့ၣ်လံမးနီၤ, အါန့ၢ်န့ၣ်လံ အိၣ်ဒံးဝဲဒၣ်လၢ အစစ်ဌာနချုပ်နီၤ, အသုးရိၣ်ပှၤလၢခိၣ် သုးတရိးပှၤလၢခိၣ်သ့ၣ်နီၤ, အနီၢ်ကညီတၢ်စစ်ဌာနချုပ်န့ၣ် တၢ်တန့ၢ်လၢာ်ဒံးဘၣ်. တၢ်မ့ၢ်န့ၢ်လၢာ်ခဲလၢာ်ဖဲန့ၣ် ကန့ၢ်ဝဲဒၣ် တိုင်းစစ်ဌာနချုပ်န့ၣ် ကလီၤဝဲဒၣ်ခံဖျၢၣ်တဖျၢၣ် အဝဲဒၣ်တၢ်တဖျၢၣ်နီၤ, တၢ်တဖျၢၣ်န့ၣ် လါရှိုးမးနီၤ, အရှေ့ပိုင်းတိုင်းနီၤ, အရှေ့မြောက်တိုင်း ရှေ့မြောက်တိုင်းစစ်ဌာနချုပ်နီၤ, ခဲအံၤအနောက်ပိုင်းတိုင်းစစ်ဌာနချုပ်နီၤ, အနောက်မြောက်ပိုင်းစစ်ဌာနချုပ် အဝဲဒၣ်သုးတရိးပှၤလၢခိၣ်သ့ၣ်န့ၣ် ကလီၤဝဲခံဖျၢၣ်လီၤနီၤ. ဒီးမ့မ့ၢ်လၢ ဝဲဒၣ်ကညီကီၢ်စဲၣ်န့ၣ် သုးတရိးပှၤလၢခိၣ်သ့ၣ်အိၣ်တဖျၢၣ်မး လၢမီၣ်လမၠဲၣ်နီၤ, တအိၣ်နီၢ် လၢကညီကီၢ်စဲၣ်ဘၣ် အိၣ်လၢတလၢၤကီၢ်စဲၣ်ပူၤနီၤ, အဝဲဒၣ် အရှေ့တောင်တိုင်းစစ်ဌာနချုပ်နီၤ, တၢ်တဖျၢၣ်န့ၣ် ဝဲဒၣ်ဒီးစစ်ဌာနချုပ်ဒံး ပကလဲၤသ့အဂီၢ်ဒံးဘၣ်တညီဒံးဘၣ်နီၤ, ထဲအ့ရှါကျဲမုၢ် ကျီသရံးကျဲမုၢ်န့ၣ်မး ရှင်းလင်းမၤဘျီမ့ၢ်န့ၢ်ဘၣ်လၢစစ်ဌာနချုပ်ဒီး ကကၠီယံၤယံၤဒံးနီၤ, နာ်က့ကယီကယီန့ၣ် ကလဲၤဝဲကယီယီမးနီၤ, မ့ၢ်လၢဘၣ်ဃးလၢသုးက့ယဲၢ်လၢဂီၤဒံးဒီး လဲၤဝဲကယီယီကယီယီဒံး တကိၢ်ညါအံၤဒံး ဒုၣ်ဒါသုးမီၤစိရိၤသုးကလဲၤအိၣ်ဒီးဖျါဖျါန့ၣ် ဒ်သိးပသ့ၣ်ညါလၢမးနီၤ, ထံသ့အုးနီၤ, ထံသ့အုးဘျီဒီး တောင်သုံးလုံး တောင်သုံးလုံးဒီး ထံဆီမဲ ထံဆီမဲလီၤ ကတၢၢ်တံၢ် ကတၢၢ်တံၢ်ဘျီ, ဒီးဆူဖီလာ်ဒီးအိၣ်လၢ ကမၤမိၢ်လီၤမးနီၤ, တၢ်ကျါန့ၣ် ရှင်းမ့ၢ်ကၠီလီၤ တၢ်တကိၢ်ညါအံၤဒံး သုးက့ယဲၢ်ဝီၤဒံး တဲလၢလီၢ်ကဝီၤသဘျ့တဲဘူးလံနီၤ, တၢ်မ့ၢ်အိၣ်ထီၣ်လၢခိၣ်ကျၢၢ်န့ၣ် ဗျူဟာကုန်းနီၤ, ဗျူဟာကုန်းန့ၣ် တၢ်ကျါမ့ၢ်ဖျိန့ၣ် ယံာ်ယံာ်ဘျီဒီး အကစၢ်ဘၣ်စံၣ်ထီၣ်စံၣ်ဖျိလီၤနီၤ, အဃိအဃၢၤဝဲန့ၣ် သ့ကၠီလၢကအိၣ်ဝဲဖဲတၢ်ပူၤဒီယုၢ်ဒံး အိၣ်ဝဲကဲက့ၤပှၤလဲၣ် တၢ်ကစီၣ်တၢ်ဒုးကစီၣ်လၢန့ၣ် ထံၣ်အီၤနီတမံၤ ထံၣ်အီၤတၢ်ကစီၣ်ဝဲအံၤဒီးလီၤ စ့ၣ်မုၢ်စါယံၤဒီး တဲဘၣ်မိၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလၢစံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လၢကီ မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.